လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနၤညါအံၤ ယဟံးန့ၢ်ဝဲဒၣ်ယိၤအတၢ်ကစီၣ်တခါနီၤ လၢ Daily News အတၢ်ကစီၣ်နီၤ. အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ဖဲ 13 8 2023 နီၤ ဖဲအဝဲဒၣ်မုၢ်နၤခီ 8 နၣ်ရံၣ် 22 ပနံးန့ၣ်လီၤ. ခါခါအံၤန့ၣ် လၢယိၤကီၢ်န့ၣ်ဒီး အနၣ်ရံၣ် 10 မုၢ်နၤခီ နၣ်ရံၣ် 10 တခီလံ. တၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤနီၤ တဲဝဲဒၣ် สาวใจบาปใช้อุบายสวมบทล้มละลาย ตุ๋นเงินหลวงตาวัย 78 เกลี้ยงบัญชีกว่า 800,000 บาท နီၤ တဲဝဲဒၣ်လၢပှၤပိာ်မုၣ်နီၤ သူၣ်အၢသးသီတဂၤ အဝဲဒၣ်လဲၤလံၣ်အီၣ်ဝဲဒၣ် ကဖုသီခါ 78 နံၣ်တဂၤန့ၣ် နီၤ တဲဝဲဒၣ်လၢပှၤသးပျၢ်သနာ်အိၣ်ရးမး နီၤ သးတၢ်အိၣ်မူန့ၣ်လီၤသးကညီၤ နီၤ တဲဝဲဒၣ်ကိးမံၤ တဲဝဲဒၣ်ကိးက့န့ၣ်ဒီး လၢခံဘျီန့ၣ်ဒီး စးထီၣ်တြီအီၣ်ဝဲဒၣ် ကဖုသီခါ 78 နံၣ်တဂၤ က့တဘျီကဲးတဘျီကဲးန့ၣ် တၢ်ဆၢကတီၢ်န့ၣ် ဘၣ်ဒီးကဘၣ်တနံၣ်ညါဂၤ နီၤ ယဖုသီခါတဂၤ က့လွဲၤဝဲကျးတ့ၢ်ကလာ်ခဲလၢာ်န့ၣ် ဃိးကလီဘျဲၣ်ညါန့ၣ်လီၤ. တဲဝဲဒၣ်ဒ်န့ၣ် အဝဲအံၤန့ၣ်ဒီး ပကတဲတ့ၢ်မးလၢ မ့ၢ်တၢ်ဂ့ၢ်တၢ်ကျိၤတခါလၢအကဲထီၣ်သး လၢယိၤကီၢ်နီၢ်ကီၢ်လီၤ. ဒီးတမ့ၢ်လၢကဲထီၣ်သးဒီးဖုသီခါထဲတဂၤအံၤဘၣ် နီၤ လၢတၢ်လီၢ်တဘျုးတီၤ နီၤ လၢသီခါသ့ၣ်တဖၣ်န့ၣ် အတကးလဲၤလံၣ်အီၣ်န့ၣ်နီၤ. ကဲ တၢ်ဂ့ၢ်တၢ်ကျိၤန့ၣ်မၤသးဒ်လဲၣ် ပကလဲၤကွၢ်သကိးနီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢပှၤပိာ်မုၣ်လၢတပျံၤတၢ်ဒဲးဘးဘၣ်တဂၤနီၤ လဲၤတဲလီၤသးကညီၤဝဲဒၣ်အသးနီၤ တဲဝဲဒၣ်လၢသး တၢ်အိၣ်မူန့ၣ် ဖှီၣ်ဖှီၣ်နးနးဒ်အံၤဒ်နုၤနီၤ လဲၤပလီၢ်န့ၢ်ဝဲဒၣ် ကဖုသီခါတဂၤအံၤ လၢခံဘျီန့ၣ်ဒီး ဖုသီခါန့ၣ် အက့လၢာ်ကၠီနီၤ ဝံၤဘျီန့ၣ်ဒီး ဖုသီခါန့ၣ် တဲဝဲဒၣ်လၢ ဟဲက့ၤဟ့ၣ်က့ၤသါက့ၤ တဲဝဲဒၣ်နီၤ တၢ်ဒဲးတူာ်တၢ်ဒဲးဘးသ့ၣ်တဖၣ်န့ၣ် နကန့ၢ်ဝံၤကန့ၢ်တဲာ်ကန့ၢ်ကတၢၢ်ကွံာ်ဒၣ်ဝဲနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်ဒီး ယဆိကမိၣ်သးပှၤမၤတၢ်ကဲန့ၣ်မ့ၢ်န့ၣ်ဒီး အတပျံၤတၢ်ဒဲးဘးဘၣ်အံၤနၤ နီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ဖဲ 13 8 2023 နီၤ ဖုသီခါတဂၤအံၤန့ၣ် ကိးဝဲဒၣ်မံၤလၢ พระยศธรรมโม พวงศรีสัง နီၤ အဝဲဒၣ်ပကိးလိာ်ကွဲအမံၤလၢ หลวงตาเล็ก နီၤ အသးအိၣ်ဝဲ 78 နံၣ် နီၤ အိၣ်ဝဲဒၣ်တၢ်လီၢ်န့ၣ် အသီခါဖၠၣ်န့ၣ် ကိးဝဲဒၣ် วัดราษฎร์สามัคคี กิโลเมตรที่ 10 နီၤ လၢ สัตหีบ ชลบุรี တကပၤန့ၣ် အဝဲလဲၤဝဲဒၣ်လၢပၢၤကီၢ်အရူန့ၣ်နီၤ လဲၤတၢၢ်ဝဲဒၣ် အဝံသးစူၤ နီၤ အဝဲဒၣ်လဲၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဒီးပှၤမၤတၢ်ကစီၣ် နီၤ လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် အဝဲတဲဝဲဒၣ်ဒ်အံၤ နီၤ သးသ့ၣ်ညါလိာ်သးဒီးပှၤပိာ်မုၣ်တဂၤ အဝဲဒၣ် ကိးလိာ်ကွဲဝဲဒၣ်မံၤလၢ อ้วน အသးန့ၣ်ကအိၣ်ဝဲဒၣ်အနံၣ် 40 လံ တဲဝဲဒၣ်ဒ်န့ၣ် တၢ်ပိာ်မုၣ်တဂၤန့ၣ်ဒီး အဒိၣ်တၢ်န့ၣ်ဒုးမၤသးဘီၣ်ဘီၣ်ဖိ ဝံၤဘျီန့ၣ်ဒီး အညၣ်ဒုးတဝါဘၣ် နီၤ တၢ်လံၣ်အီၣ်လီအီၣ်ဝဲဒၣ်သးန့ၣ် ကလုာ်ကလုာ်မျိုးမျိုးန့ၣ်ဒီး နီၤ သးကျိၣ်သးစ့သ့ၣ်တဖၣ်န့ၣ် နီၤ လၢာ်ကွံာ်ဝဲဒၣ် ဃိးကလီဘး တဲဝဲဒၣ်ဒ်န့ၣ် ဒီးဝံၤဘျီန့ၣ်ဒီး တဲဝဲဒၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် နီၤ သးလဲၤတၢၢ်ဝဲဒၣ်လၢပၢၤကီၢ်ရူဝံၤလံစ့ၢ်ကီး နီၤ ဖဲလါ July 29 သီဖဲအပူၤကွံာ်အံၤန့ၣ်လီၤ. ဒ်သိးဒီးပၢၤကီၢ် နီၤ ကလူၤဖီၣ်စၢၤ ကလူၤစၢစၢၤကွၢ်သးတထံၣ် နီၤ ပှၤသူၣ်တလိၤပှၤသးတဘျၢဒီးတၢ်ဘူၣ်တၢ်ဘါ နီၤ အဝဲဒၣ်ဖုသီခါ ပှၤလၢအမၤတၢ်လၢတၢ်ဘူၣ်တၢ်ဘါတဂၤအံၤ အဖီခိၣ်ဘၣ်န့ၣ်လီၤ. နီၤ ဒီးယဖုသီခါတဂၤအံၤန့ၣ် အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ နီၤ တဲဝဲဒၣ်သးသ့ၣ်ညါ နီၤ อ้วน တဂၤအံၤန့ၣ် နီၤ ကဲထီၣ်အသးန့ၣ် တမ့ၢ်လၢတၢ်တနံၣ်ညါအံၤဘၣ် လၢမဟိတနံၣ်လံ နီၤ တၢ်တနံၤန့ၣ် တဲဝဲဒၣ်လိၤလီၤဝဲဒၣ်အသးဒီးလါအ့ဖြ့ၣ်ထီၣ် 1 သီ နီၤ 2022 ဖဲန့ၣ်အခါန့ၣ်ဒီး တဲဝဲဒၣ်သး ခွဲးဝဲဒၣ်သ့ၣ်လၣ်ဝါဒီး နီၤ လၢသီခါဖၠၣ်ကရၢၢ်ပူၤန့ၣ်ဒီး နီၤ သးမၤတၢ်ဒ်န့ၣ်ဒီးထီဘိလီၤ. အဃိသတးဒီးန့ၣ်ဒီး တဲဝဲဒၣ် อ้วน တဂၤ နီၤ တၢ်ပိာ်မုၣ်အညၣ်စူၤစူၤတဂၤအံၤန့ၣ် နီၤ ဟဲကွၢ်ကၠူၣ်သးလၢဂၢၤချၢန့ၣ် နီၤ ဟဲဂီၤလီၤခိၣ်ဟဲတဲတၢ်ဒီးသး နီၤ ဟဲတဲတၢ်ဒီးသးဝံၤဘျီန့ၣ်ဒီး တဲဝဲဒၣ် ဖုသီခါ တဲဝဲဒၣ် နီၤ သးလိၣ်ဘၣ်တၢ်မၤစၢၤတစဲးဖိနၤ တဲဝဲဒၣ်ဒ်န့ၣ် နီၤ သးလိၣ်ဘၣ်တၢ်မၤစၢၤ ခါခါအံၤန့ၣ်ဒီး သးလဲၤထီၣ်ရူထီၣ်တ့ တဲဝဲသးဟဲက့ၤန့ၣ်ဒီးသး ပကတဲတ့ၢ်မးလၢ လဲၤအဝဲဒၣ်မၤပှၤတနၢၤဘၣ်မး လၢရူလၢတ့န့ၣ် အဃိသတးန့ၣ်ဒီး တဲဝဲဒၣ်စံၣ်ညီၣ်ကွီၢ်တၢ်တၢၣ်ဝဲဒၣ်သးန့ၣ် နီၤ သးကဘၣ်မ့ၢ်ပှၤတဂၤလၢ ယိၤတဲဝဲဒၣ် ล้มละลาย ล้มละลาย န့ၣ် ခီပညီ စံၣ်ညီၣ်ကွီၢ်စံၣ်ညီၣ်တဲာ်ပှၤဝဲအံၤန့ၣ် မ့ၢ်ပှၤလၢတအိၣ်ဒီးတၢ်သ့တၢ်ဘၣ်လၢဃုကျိၣ်ဃုစ့ဘၣ် မၤအီၣ်မုၢ်ကိၢ်ဝဲၤကွာ်တန့ၢ်လၢၤဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ်သးကျိၣ်သးစ့လၢာ်လံ. နီၢ် ခဲခါအံၤန့ၣ်ဒီး တဲဝဲသးလိၣ်ဘၣ်စ့ နီတစဲးဖိ လၢသးကဖၢနုာ်ဝဲဒၣ်ကါသိ ဒ်သိးဒီးသးကက့ၤဝဲဒၣ်လၢ จันทบุรี န့ၣ်လီၤ. တဲဝဲဒၣ်ဒ်န့ၣ် ชลบุรี ဒီး จันทบุรี ဒီး နကဘၣ်လဲၤတစဲးဖိညါက့ၤ ဝံၤဘျီန့ၣ်ဒီး အဝဲဒၣ်ကဖုသီခါန့ၣ် တဲဝဲသးကနၣ်ဒီးအတၢ်တဲတၢ်ဒီး နီၢ် ကတိၤတၢ်ဒုဒု ပှၢ်ဘၣ်ဂ့ၢ်ဘၣ်ကျိၤဂ့ၤမး မ့ၢ်ပှၤကတိၤတၢ်လၢလီၤစူၢ်လီၤနးမိၢ်မိၢ်နီၢ်နီၢ်လီၤ. အဃိသတးဖဲန့ၣ်ခါန့ၣ်ဒီး မ့ၢ်သးလဲၤတဲဘၣ်တၢ်က့အီၤဒီးဘၣ်မတၤဒ်လဲၣ် တဲဝဲဒၣ်သးလဲၤတဲတၢ်ဒီးဝံၤဘျီန့ၣ်ဒီး သးသးကညီၤဘၣ်ကဒီးအီၤတဲဝဲ နီၢ် သးထုးထီၣ်ဝဲဒၣ်သးစ့တမၢဒီးသးဟ့ၣ်လီၤ ဒ်သိးဒီးသးဆိကမိၣ်ဒီး တဘၣ်တၢ်နီတမံၤဘၣ် နီၢ် ကဲဝဲဒၣ်တၢ်မၤစၢၤ နီၢ် ပှၤလၢအလီၤဘၣ်တၢ်နးတၢ်ဖှီၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်သးတၢ်မၤစၢၤအဘျီဝဲန့ၣ် နီၢ် မ့ၢ်ဝဲဒၣ်တၢ်ဒဲးဘးအခိၣ်သ့ၣ်လၢသးဘၣ်တိအီၤန့ၣ်လီၤ. အခီပညီန့ၣ် တၢ်စးထီၣ်ဝဲဒၣ် နီၢ် တၢ်ဒဲးဘးအကျဲလၢသးဘၣ်သဂၢၢ်အီၤတၢ်တနံၤန့ၣ်လီၤ. စးထီၣ်ဝဲဒၣ်အသးဖဲတၢ်တနံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် နီၢ် အူၣ်တဂၤအံၤန့ၣ်လီၤ. နီၢ် ဟဲပၢၢ်ထီၣ်မးတလီၢ်လီၢ်လီၤ တဲဝဲဒၣ်. နီၢ် ဟဲပၢၢ်ထီၣ်တလီၢ်လီၢ်ဝံၤဘျီန့ၣ်ဒီး ဟဲဃ့ဒီးတၢ်မၤစၢၤတဘျီတစဲး တဘျီတစဲး ဟဲလၢဂၢၤကပၤတအိၣ်က့ၤ ဟဲဝဲနုာ်လၢဖၠါကရၢပူၤတအိၣ်က့ၤ တဲဝဲဒၣ်. နီၢ် ဝံၤဘျီန့ၣ်ဒီး လၢခံဘျီန့ၣ်ဒီး သးတဲတဲတၢ်ဒီးဒီး သးလဲၤဟ့ၣ်ဘၣ်လၢသး phone number ကဒီး တပျၢ်ညါန့ၣ်ဒီး တၢ်ပ phone ဃီၤဝဲဒၣ်လၢသးအိၣ်ဃ့ဝဲဒၣ်သးစ့န့ၣ် နီၢ် တဲပၠးသးလၢသးတၢ်ကီတၢ်ခဲဒ်အံၤဒ်နုၤအကလုာ်ကလုာ်ကလာ်. နီၢ် ဝံၤဘျီန့ၣ်ဒီး တဲဝဲဒၣ်မၤတဘၣ်ဘၣ် နီၢ် ဒီးသးမၤစၢၤဘၣ်ကဒီးအီၤဖဲန့ၣ် တဘျီကဒီး နီၢ် သးမုၢ်လၢ်သးတိာ်ပာ်လၢအတၢ်အိၣ်မူန့ၣ်ဒီး အတၢ်ကဂ့ၤထီၣ်က့ၤဒၣ်ဝဲ နီၢ် မ်တလီၤထွံလီၤယွၤလီၤဘျၢၣ်လၢကပံာ်ကျါဟီၣ်ခိၣ်ပူၤကန့ၣ်ဘၣ်. နီၢ် အဃိသတးဒီးန့ၣ်ဒီး တၢ်မ့ၢ်တဲလိာ်တၢ်ဖုသီခါဝဲန့ၣ် ဘၣ်ဒီးကမ့ၢ်ပှၤလၢအသးဖးဂ့ၤတဂၤညါက့ၤ. နီၢ် တိခိၣ်န့ၣ်ဒီး တဲသးမၤစၢၤအီၤဖဲအမၢလီၤ တဲဝဲဒၣ်. ဂဲၤယံာ်ထီၣ်ယံာ်ထီၣ်ဘျီန့ၣ် ပှၤတဂၤဧၢ တဲဝဲဒၣ်အတၢ်ဟဲဃ့က့ဆူၣ်ထီၣ် နီၢ် ဝံၤဘျီန့ၣ်ဒီး လၢခံန့ၣ် သးထးခိၣ်လဲၤထူၣ်ဖျဲးထီၣ်ဘၣ် နီၢ် သးတဲဘၣ်အီၤလၢသးကျိၣ်သးစ့နီၣ်ဂံၢ်လၢ အိၣ်လၢဘၣ်ပူၤန့ၣ်ဒီး အိၣ်တဘျုးကလီၤ နီၢ် သးထးခိၣ်လဲၤထီၣ်ဖျဲးကန့ၣ် အဝံၤဘျီန့ၣ် ကျိးဝဲသ့ယၤတပျၢ်ညါန့ၣ် တဲဝဲ နီၢ် လၢခံတဝီန့ၣ်ဒုး တၢ်ဟဲဃ့သးစ့ဖးန့ၢ်နၤ, တဲဝဲဒၣ်ဖုသီခါဧၢ, တဲဝဲဒၣ်နစ့အိၣ်ဒီဒူၣ်ညါဒီး မၤကွၢ်က့ၤကအံၤ နီၢ် သးကလဲၤဘျၢလီၤသးကျိၣ်သးစ့ နီၢ် သးကမၤဆါ furniture နီၢ် ပှၤဆါခိၣ်ဆါခးသ့ၣ်တဖၣ်န့ၣ် လၢ office အပီၣ်အလီသ့ၣ်တဖၣ်န့ၣ် တဲဝဲဒၣ်, နီၢ် မၤဆိနစ့နီၢ်ဃုကလီမး တဲဝဲဒၣ်ဒ်န့ၣ်, ဃုကလီနၤဧၢ ပှၤရၤဧၢ တၢ်ဝဲန့ၣ်တမ့ၢ်ဃုမၢဘၣ်. အဃိသတးဒီးန့ၣ်ဒီး တဲဝဲ မၤတဘၣ်ဘၣ်ဒီး သးသးကညီၤဘၣ်ကဒီးက့ၤ ဒီးသးဟ့ၣ်လီၤတဘျီန့ၣ် တကလီၢ်လွံၢ်ကလးအိၣ် တကလီၢ်ခံကလးယဲၢ်မၢအိၣ် တကလီၢ်အိၣ်နွံကလးအိၣ် သးပာ်ဖှိၣ်ပာ်ဖှိၣ်နီၢ် ဝံၤဘျီန့ၣ်ဒီး လၢအကလးန့ၣ်တဘျုးဘျီညါ သးဆှၢန့ၢ်ဝဲဒၣ်အီၤစ့န့ၣ် သးပာ်ဖှိၣ်ဝဲဒၣ် receipt န့ၣ် အိၣ်ဝဲဒၣ်ဘ့ၣ် 120 ထးအကလး တဲဝဲဒ်န့ၣ် နီၢ် ဒီးစ့လၢသးဆှၢနုာ်လၢ bank ပူၤန့ၣ် ပှၤပိာ်မုၣ်တဂၤန့ၣ် အမံၤဝဲဒၣ်လၢ ရတနာ နီၢ် တၢ်ဆၢကတီၢ်တနံၣ်အတီၢ်ပူၤန့ၣ် တဲဝဲဒၣ်သးစ့လၢာ်ဝဲဒၣ်လၢ အူၣ် နီၢ် ရတနာတဂၤအံၤအဃိန့ၣ် ဃိးကလီၢ်လွံၢ်ကလး ဃိးမၢခွံပီၣ်ဒီး 30 ထးကလး နီၢ် တၢ်ဃိးကလီၢ်ဘျဲၣ်ညါနၤဧၢ ပှၤတဂၤဧၢ. အဃိသတးဒီးန့ၣ် ဖုသီခါ လဲၤကအုကကွါဝဲဒၣ်လၢပှၤမၤတၢ်ကစီၣ်မဲာ်ညါန့ၣ် တဲဝဲဒၣ်သးကျိၣ်သးစ့ဒီး ခဲလၢာ် နီၢ် လၢသးတၢ်အိၣ်မူပူၤန့ၣ် အိၣ်ဒၣ်တၢ်ထဲန့ၣ်လီၤ. နီၢ် အိၣ်ဒၣ်တၢ်ထဲန့ၣ်လီၤ လၢကၠီလံ တကးသ့ၣ်ဧၢ တဲဝဲဒၣ်လၢလံ. အဃိသတးဒီးန့ၣ်ဒီး သးဃ့ကညးက့ၤတၢ်ပိာ်မုၣ်လၢအမံၤလၢအူၣ်တဂၤအံၤဒီး တဲဝဲဒၣ်နမ့ၢ်တပျံၤတၢ်ဒဲးဘးဘၣ် နီၢ် နမ့မ့ၢ်ပှၤလၢအမဲာ်ဆှးသ့က့န့ၣ်ဒီး နီၢ် ဝံသးစူၤ တဲဝဲဒၣ်လၢတၢ်ဃ့သကွံာ်ကညးကဒါက့ၤနၤ တဲဝဲဒၣ်ဒ်န့ၣ် နီၢ် ဟ့ၣ်က့ၤသးက့ၤ တဲဝဲဒၣ် နီၢ် အနးထီၣ်နးထီၣ်န့ၣ် အပတီၢ်တုၤလၢအံၤ တဲဝဲဒၣ် ဖုသီခါတဲဝဲ အပတီၢ်တုၤလၢ သးန့ၢ်ဘၣ်ပှၤသးပှၢ်က့န့ၣ် တၢ်လၢယိၤကီၢ်န့ၣ် တၢ်နသးပှၢ် 60 န့ၣ် ပှၤဟ့ၣ်နၤဃုပီၢ်, နီၢ် နသးပှၢ် 70 န့ၣ် ပှၤဟ့ၣ်နၤနွံပီၢ်, အတၢ်န့ၣ်ဒီး 70 ဒီး 8 နံၣ်ဒီး န့ၢ်ဝဲဒၣ်ဖဲနွံပီၢ်န့ၣ်လီၤ. တၢ်တတုၤဃိးပီၢ်တဝၢ်ဒံးဘၣ်. နီၢ် အပတီၢ်တုၤလၢတဲဝဲဒၣ် ပှၤသးပှၢ်က့လၢသးဒိးန့ၢ်ဘၣ်န့ၣ် သးဘၣ်ဆှၢန့ၢ်အီၤဒံး တဲဝဲဒၣ်ဒ်န့ၣ်. အဃိသတးဒီးန့ၣ် မၤတဘၣ်လၢၤဘၣ်. နီၢ် ဟ့ၣ်တလၢဘၣ်လံ, ဟ့ၣ်တလၢဘၣ်လံအဃိသတးဒီးန့ၣ် တဲဝဲဒၣ်စ့ဃုကလီၢ် နီၢ် လၢနတဲနကလဲၤဘျၢလီၤ နကမၤမုၢ်ကျိၤဝဲၤကွာ်ဆါ furniture သ့ၣ်တဖၣ်န့ၣ်ဒီး ဟ့ၣ်က့ၤသး တဲဝဲဒၣ်. မ့ၢ်ဝံၤဘျီန့ၣ်ဒီး တဲဝဲနမ့ၢ်ဟ့ၣ်က့ၤဘၣ်သးဖုးနီၢ်နီၢ်ကီၢ်ကီၢ်န့ၣ်ဒီး တၢ်လၢသးလဲၤတၢၣ်ပာ်နၤလၢရူလၢတ့နီၤ လၢပၢၤကီၢ်ရူသ့ၣ်တဖၣ်န့ၣ်ဒီး သးလဲၤတၢၣ်လၢၤဘၣ်နီၤ သးကလဲၤ cancel ကွံာ် ခဲလၢာ်ခဲဆ့န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤနီၤ အနီၢ်ကီၢ်န့ၣ် ကြၢးဒုးကြၢးဘၣ်လၢသးန့ၣ် ကမဲာ်ကဘၣ်ကပီၤထီၣ် နါကဘၣ်ကပီၤထီၣ်ဖးယံာ်လံ ဘၣ်ဆၣ်သနာ်က့ဒီးန့ၣ် အတကပီၤထီၣ်တထံၣ်ဃီဘၣ်န့ၣ် တဲဝဲသးသးပှံလီၤသးသးနီၤ သးမဲာ်ကပီၤထီၣ်က့ၤန့ၣ် လၢခံန့ၣ်ဒ်အံၤ တဲဝဲနီၤ အိၣ်တဘျီတဲဝဲဒၣ်လၢအတၢ်က လွဲန့ၢ်က့ၤသးစ့လၢ bank ပူၤန့ၣ်တဘျီနီၤ ဘၣ်ဆၣ်သနာ်က့ဒီးန့ၣ် တုၤမ့ၢ်လၢမုၢ်နံၤမုၢ်သီဘၣ်ဘျီဒီး ပှၤပလီၢ်မၤဖးထီလိၤနီၤ လီၢ်မၤဖးထီလိၤ တန့ၢ်ဘၣ်စ့ဘၣ်ဝံၤဘျီန့ၣ်ဒီး တၢ်ပံးဃာ်ဝဲဒၣ်အ phone နီၤ သး contact အီၤ တန့ၢ်ဝဲဒၣ်လၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး တုၤမ့ၢ်လၢသး contact န့ၢ်ဘျီန့ၣ်ဒီး မၤဒီးလံနၤ ဟဲတရံးဟဲတရူးဒီးသးန့ၣ် ကိးမံၤကိးက့ဒဲး တဲဝဲဒၣ်ဒ်န့ၣ် အဃိသတးန့ၣ် သးစ့လၢာ်ကွံာ်ဝဲဒၣ်လၢတၢ်ဘီၣ်ဘီၣ်ညၣ်သူသူတဂၤအံၤ အဃိန့ၣ် 84930,000 န့ၣ်လီၤ. ဒီးတဲဝဲဒၣ်သးကျိၣ်သးစ့ 8 ကလီၢ်ဘျဲၣ်တခါအံၤန့ၣ် တဲဝဲတမ့ၢ်လၢသးဒိးန့ၢ်ဘၣ် သးမၤမုၢ်ကျိၤဝဲၤကွာ်အဃိသးအီၣ်ဘၣ်သးကျိၣ်သးစ့နီၤ သးဆါတၢ်လၢဖၠါပူၤ သးဆါတီဘုၣ်သီခါလၢပှၤလံၤလၢကိာ်ဘိတမ့ၢ်ဘၣ် တဲဝဲ သးပာ်ဖှိၣ်ဃာ်အီၤန့ၣ် အနံၣ် 20 ယၤတီၢ်ပူၤညါနီၤ သးန့ၢ်ဘၣ်ကျိၣ်စ့သ့ၣ်တဖၣ်န့ၣ်ဒီး တဲဝဲဒၣ်သးဘၣ်မၤဒ်လီၤ. နီၤ ဘၣ်ဘျီဘျီန့ၣ်ဒီး တဲဝဲဒၣ် လဲၤဒိးဆိလၢမုၢ်ဂီၤခီနီၤ လၢမုၢ်ဂီၤခီန့ၣ်ဒီး အဝဲဒၣ်ပှၤလၢအသူၣ်အိၣ်သးအိၣ်သးသ့ၣ်တဖၣ်ဒီး တဘျီဒီးန့ၢ်ဘၣ် 20 30 နီၤ 50 60 တပီၢ်ဒီးအိၣ်က့ၤ တဲဝဲဒၣ်ဒ်န့ၣ် သးပာ်ဖှိၣ်ဝဲဒၣ်တဘျီတစဲးတဘျီတစဲးန့ၣ်ဒီး သးစ့န့ၣ်ဒီးအိၣ်ဝဲဒၣ်ထဲန့ၣ် နီၤ ထဲန့ၣ်ဝံၤဘျီန့ၣ်ဒီး နီၤ လိၣ်လိၣ်ကန့ၢ်န့ၣ် နီၤ ဒ်သိးယတဲမုၢ်ကီၢ်န့ၣ် အနံၣ် 20 တဲဝဲဒၣ်သးဘၣ်ပာ်ဃာ်ဝဲဒၣ်သးစ့တခါအံၤန့ၣ် ဘၣ်ဆၣ်သနာ်က့ဒီး မ့ၢ်တုၤလၢသးတီလီၤသးဒီးတၢ်ဖျၢၣ်တလၢာ်ညၣ်သူသူ နီၤ တၢ်သူၣ်ဝ့တၢ်သးတလိၤဘၣ်တဂၤအံၤန့ၣ် တနံၣ်အတီၢ်ပူၤလီၤ. သးစ့လီၤမၢ်ကွံာ်ဝဲဒၣ်ကျးတ့ၢ်ကလာ်န့ၣ်လီၤ. အဃိသတးန့ၣ် တဲဝဲဒၣ် နီၤ အူအီၤနၢ မ့ၢ်သ့န့ၣ် နမ့ၢ်ထံၣ်ဘၣ်တၢ်ကစီၣ်တခါန့ၣ်ဒီး ဟဲက့ၤဟ့ၣ်ကဒါက့ၤသးစ့ တဲဝဲဒၣ် နီၤ ဟဲက့ၤဟ့ၣ်က့ၤသးစ့တက့ၢ် တဲဝဲ ဘၣ်မနုၤဃိသးလဲၣ်န့ၣ်ဒီး သးတၢ်အိၣ်မူခါဆူညါန့ၣ်ဒီး သးတယာ်တဘၣ်ဘၣ် မ့ၢ်သးကမူဘၣ်ဒံးပှဲၤသီ သးကမူဘၣ်ဒံးပှဲၤလါ အဃိသတးဒီးန့ၣ်ဒီး တၢ်သူတၢ်သွဲသ့ၣ်တဖၣ်ဒီး အိၣ်ဝဲဒၣ်လၢသးကဘၣ်သူအီၣ်မၢအီၣ်ကျိၣ်စ့သ့ၣ်တဖၣ်စ့ၢ်ကီး နီၤ အဃိသတးဒီးန့ၣ်ဒီး ဒ်သိးဒီးသးသးကညီၤနၤလၢအပူၤကွံာ်န့ၣ်ဒီး သးကညီၤကဒါက့ၤသး ဟဲက့ၤဟ့ၣ်ကဒါက့ၤသးစ့တက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့ဒီး ယဆိကမိၣ်သးဒ်တညီဘၣ် နီၤ ယဖုသီခါဝဲအံၤ ယဆိကမိၣ်သးလၢတန့ၢ်ဘၣ်က့ၤအစ့တညီဘၣ် နီၤ အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်ပှၤလၢဟးဃုအီၣ်ကျိၣ်ဟးဃုအီၣ်စ့ နီၤ ဒီးသီခါသးပှၢ်တဂၤ နီၤ တဆိကမိၣ်န့ၢ်တၢ်လၢ နီၤ သီခါတဂၤအံၤဂီၢ်ဘၣ်န့ၣ် ဘၣ်ဒၣ်လီၤ တပျံၤလီၤဆိတၢ်ဒဲးတူာ်တၢ်ဒဲးဘးဘၣ်. ယဆိကမိၣ်ပှၤသ့ၣ်တဖၣ်မ့ၢ်ပျံၤတၢ်ဒဲးဘးတမၤတၢ်ကအံၤဘၣ် နီၤ သီဘူၣ်သီခါဒၣ်လဲာ်လဲၤလံၣ်ဝဲဒၣ်ချုးဒံး နီၤ အဃိသတးဒီးန့ၣ်ဒီး မၤတဘၣ်ဘၣ်မ့ၢ် အလဲၤကိးကၠိသီခါလၢဖၠါကရၢပူၤပှဲၤဂၤလံလဲၣ် နသ့ၣ်ညါ နီၤ ပှၤကၢ်မၠိယဆိကမိၣ်သးတမ့ၢ်တဂၤဘၣ် နီၤ ကဟးစံယိၣ်သီခါတဘျုးဂၤလံ ယဆိကမိၣ်လၢကအီၣ်ဘၣ်ဝဲဒၣ်ကျိၣ်အီၣ်ဘၣ်ဝဲဒၣ်စ့အဂီၢ်န့ၣ် သ့ၣ်ညါဝဲဒၣ်သီခါသးပှၢ်န့ၣ် နီၤ အါတက့ၢ်လၢမ့ၢ်ပှၤလၢအသူၣ်ဂ့ၤသးဝါလီၤ. နီၤ သူၣ်ကညီၤတၢ်သ့သးကညီၤတၢ်သ့ မ့ၢ်ပှၤသူၣ်ဘၣ်မ့ၢ်ပှၤသးသ့လီၤ. အဃိသတးဒီးန့ၣ်ဒီး အဝဲဒၣ်သူဝဲဒၣ်တၢ်သးကညီၤအံၤ ဒ်သိးဒီး ကကဲထီၣ်ဝဲဒၣ်တၢ်လံၣ်အီၣ်လီအီၣ်အကျဲဖးဒိၣ်လၢအဂီၢ်တဘိန့ၣ်လီၤ. အဝဲအံၤမ့ၢ်ဝဲဒၣ်ယဖုသီခါ နီၤ လၢအသူၣ်ဂ့ၤသးဝါ ဘၣ်တၢ်လံၣ်အီၣ်အီၤတဂၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.